မ်ပကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိး ကပၢပှဲၤအဖိမုၣ်ဖိခွါ ကစၢ်ပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတဟါညါအံၤ ပကမၤလိကစၢ်အကလုၢ်ကထါန့ၣ် မ့ၢ်တၢ်လၢပဝဲသ့ၣ်တဖၣ် လံာ်စီဆှံတဲဝဲဒၣ်ပှၤလၢ မ့ၢ်ဝဲဒၣ်တၢ်ဟ့ၣ်ပလီၢ်န့ၣ်လီၤ. အဃိဒီးတဟါညါအံၤ တၢ်ဟ့ၣ်ပလီၢ်ကမ့ၢ်ဝဲဒၣ်မနုၤလဲၣ်န့ၣ် ပကမၤလိသကိးအီၤ, ဒီးယနာ်သပှၢ်ကတၢၢ်လၢ ပကနၢ်ပၢၢ်သကိးအီၤ ခီဖျိယွၤအသးမုၢ်စီဆှံ ကဒုးနၢ်ပၢၢ်ပှၤန့ၣ်လီၤ. မုၢ်မဆါတနံၤအံၤန့ၣ် ပှၤကိးဂၤဒဲးတဲဝဲဒၣ်တၢ်ကတိၤတထံၣ်အံၤ, ဒီးအတၢ်ဘၣ်ကစီဒီ တဲဒၣ်တၢ်မနုၤလဲၣ်, တၢ်အပှ့ၤထီၣ်ခဲလၢာ်လီၤ. ဘၣ်, တကမၣ်ဘူး. ဘၣ်မနုၤအဃိယတဲဘၣ်ဒီးယထောက်ခံလဲၣ်န့ၣ် မၤကၢၢ်ဖဲဟီၣ်ခိၣ်ဟူး, ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်လၢတၢ်သူၣ်ထီၣ်သၢကတြၢ 11 က့ၢ်ဖိ, လၢတၢ်အခၢၣ်သးတတၢၢ်န့ၣ် အမၤစလၤလီၤတဲာ်, ဒီးပသးကက့ၤမၤဂ့ၤထီၣ်က့ၤအီၤန့ၣ် တဲဝဲဒၣ်ကလၢာ်ဘံလါမ့ၢ်ခံထၢၣ် ဒီးယလဲၤလၢကျဲလီၤ မ့ၢ်တထံၣ်ဒံးစၢ် ယထံၣ်လၢ video ခွါသရၣ်စၣ်စံးန့ၣ် တဲဒၣ်သရၣ် ဘံလါမ့ၢ်လၢတီအူလၢဖံတပၤတအိၣ်နီတထၢၣ်လၢၤဘၣ်, မ့ၢ်အိၣ်နာ်က့ 30,000 တခီ, နာ်က့တဲဝဲဒၣ်လၢ စံးပဲးကါန့ၣ်အိၣ် ပလဲၤ, ဒီးပပုၢ်ဒ့ခွါအအူခံဂၤန့ၣ် လဲၤဘျီန့ၣ် လဲၤတုၤလၢဆိုင်ဘျီတဲဝဲဒၣ်, ဟုတ်တယ် မနေ့က 3500 ဒါပေမဲ့ ဒီမနက် 3800 ဖြစ်သွားပြီ. ဒီးယကတိၤတၢ်ဒီးအကိၣ်လီၤ 3 မိနစ်တဲ, အခုပြောရင်းဆိုရင် 3900 ဖြစ်သွားပြီ ဆရာ. အဘျီယတဆဲးတဲတၢ် ယမ့ၢ်ဆဲးတဲကထီၣ်တုၤလၢ 4000, တၢ်ပှ့ၤထီၣ်ဝဲဒၣ် ကကနးနး, တၢ်မဲာ်ညါဒၣ် ခွ့အံဘိသးဒၣ် မးပယီၤတအီၣ် နမ့ၢ်လၢပှၤအလၣ်ဝဲဟ့ၣ် present လီၤနၤလၢအသး အက့ဘျီ, ခွ့အံဘိအသးကအပှ့ၤဖးဂ့ၤ, ဆိပထံၣ်ဘၣ်လၢတၢ်မနုၤလဲၣ်, ကမၣ်တကမၣ်ဘၣ်, အဝဲသ့ၣ်တဲဝဲဒၣ်တၢ်ပှ့ၤထီၣ်ခဲလၢာ်လီၤ မ့ၢ်ဝဲဒၣ်တၢ်တခါလၢဘၣ်ဘျီးဘၣ်ဒါဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤတၢ်အလီၢ်တအိၣ်ဝဲ မ့မ့ၢ်ဟီၣ်ခိၣ်ချၢဒုးတၢ်ခဲလၢာ်အပှ့ၤထီၣ်ဒီးထီၣ်တၢ်ခဲလၢာ်ခဲဆ့လီၤ. ကုန်ဈေးနှုန်းဒီးအပှ့ၤထီၣ် တၢ်လဲၤတၢ်က့ၤဒီးအပှ့ၤထီၣ် တၢ်ခဲလၢာ်အပှ့ၤထီၣ်လီၤ. တၢ်အလီၢ်န့ၣ် ကွၢ်လၢလံာ်စီဆှံပူၤအိၣ်ဟး, ပကကွၢ်ဝဲဒၣ်လၢလံာ်စီဆှံပူၤ, တနံၤညါအံၤန့ၣ် ပကမၤလိသကိး ဘၣ်ဃးဒီးလံာ်ဧ့ၤဘြံၤ အဆၢဖးဒိၣ် တၢတတီၤဒ်မ့ၢ်ဒၣ် လံာ်ဧ့ၤဘြံၤအဆၢဖးဒိၣ် 10 အဆၢဖိ 31 န့ၣ်, မုၢ်ဂၤပသရၣ်မုၣ်ဖးဒီးမ့ၢ်သုပာ်သူၣ်ပာ်သး, သုမ့ၢ်ပာ်သူၣ်ပာ်သး သုကနၢ်ဟူဝဲဒၣ် တၢ်ကတိၤဖိတခါလၢတၢ်မနုၤလဲၣ်, တၢ်လီၤတဲာ်ဆူယွၤလၢအမူဝဲတဂၤအစုပူၤ, ကုန်ဈေးနှုန်းဒုးအိၣ်ထီၣ်လီၤ. မၤသးတနံၤညါအံၤန့ၣ် တၢ်လီၤအိၣ်ဝဲဒၣ်တခါ, တၢ်လီၤလၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်လီၤတဲာ်လၢယွၤအတၢ်နာ်န့ၢ်ပှၤန့ၣ်လီၤ. အဃိန့ၣ် တနံၤညါအံၤ မ့ၢ်ဒၣ်စီၤပီလူးဟ့ၣ်ပလီၢ်ဝဲဒၣ် လၢလံာ်စီဆှံတတီၤအံၤအဃိန့ၣ် လီၤတဲာ်ဒ်လဲၣ်, ပဝဲသ့ၣ်တဖၣ်မ့ၢ်ပလီၤတဲာ်ဒ်လဲၣ်. တၢ်လၢပှၤကညီန့ၣ် ဒီးကစၢ်ယွၤတ့လီၤပှၤန့ၣ် လၢပကမၤအတၢ်မၤလီၤ. ကစၢ်ယွၤတ့လီၤပှၤလၢပကအိၣ်မူလၢအလၤကပီၤအဂီၢ်လီၤ. ဘၣ်ဆၣ် တနံၤညါအံၤပထံၣ်ဘၣ်ဝဲဒၣ်လၢ ပှၤကညီအတၢ်အိၣ်မူန့ၣ် ဖျါဝဲဒၣ်လၢအိၣ်ဒၣ်ခုၣ်ခုၣ်မုာ်မုာ်ဖိအဃိန့ၣ် ဖျါဒၣ်လၢယွၤအလၤကပီၤတအိၣ်ဖျါ. အဃိန့ၣ် ပကထံၣ်ဘၣ်ဒ်ဒီး 1 ကရံၣ်သူး အဆၢဖးဒိၣ် 3 အဆၢဖိ 15 န့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤ ဒ်တၢ်မၤလိလံာ်စီဆှံအသိးန့ၣ် တနံၤညါအံၤ ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်မ့ၢ်တၢ်လီၤတံၢ်လီၤဆဲး လၢဘၣ်မနုၤအဃိ ဒုးလဲၤခီဖျိပှၤလဲၣ်, ဘၣ်မနုၤအဃိလၢပှံာ်ပှၤလဲၣ်. ပကကွၢ်ဖဲ 1 ကရံၣ်သူး 3 ဆၢဖိ 15 န့ၣ် တဲဝဲဒၣ်ဒ်အံၤ, ပှၤတဂၤဂၤအတၢ်မၤန့ၣ်, ပှၤတဂၤဂၤအတၢ်မၤန့ၣ် မ့ၢ်အူမ့ၢ်အီၣ်ကွံာ်အီၤဒီး အတၢ်ကဟါမၢ်လီၤ. ဘၣ်ဆၣ်ဒီးအကစၢ်ဒၣ်ဝဲ ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ကမၤသးဒ်လၢမ့ၣ်အူအသိးလီၤ. တနံၤညါအံၤ တၢ်ဖိတၢ်လီလၢပစူးကါအီၤဒ်မ့ၢ်ဒၣ် ထူ, တၢ်အပီးအလီလၢပစူးကါအီၤဒ်မ့ၢ်ဃဲၣ်ကွါသ့ၣ်တဖၣ်အံၤ, အဝဲသ့ၣ်တဖၣ် လဲၤခီဖျိဝဲဒၣ်အမ့ၣ်အူဝံၤမး ပသူအီၤ ဘၣ်လီၢ်ဘၣ်စးလၢပကိးအီၤလၢဃဲး, ပကိးအီၤလၢဒၢလွဲ, ပကိးအီၤလၢထူ, ပကိးအီၤလၢပသံးသ့ဝဲဒၣ်လီၤ. အိၣ်ဒၣ်တၢ်ဒ်န့ၣ်, နကိးအီၤလၢတၢ်မနုၤမးတသ့ဘၣ်. အဃိန့ၣ် တနံၤညါအံၤန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢလံာ်ဧ့ၤဘြံၤအပူၤန့ၣ် တၢ်မၤအသးတလီၢ်လီၢ်တလီၢ်လၢတၢ်လၢ ဖဲဘၣ်ကွၢ်ဆၢၣ်မဲာ်ဒီး ဖဲတစူၢ်က့ၤနာ်က့ၤတၢ်အခါ တၢ်ကွၢ်ဆၢၣ်မဲာ်တအိၣ်ဘၣ်. ဖဲစူၢ်က့ၤနာ်က့ၤတၢ်ဝံၤမး တၢ်ပကစၢ်ခရံာ်အံၤန့ၣ် မၤတတဲ နမ့ၢ်စူၢ်က့ၤနာ်က့ၤန့ၣ် နကအိၣ်ဆူၣ်အိၣ်ချ့, နကဘီၣ်ထီၣ်ညီထီၣ်, နကဘၣ်ဟးလၢကဒံယၤ, ဖဲ နကတတဲဝဲဘၣ်န့ၣ်. ဒီးဖဲန့ၣ် အဝဲသ့ၣ်စူၢ်က့ၤနာ်က့ၤတၢ်ဝံၤလီၤ ဖဲဘၣ်ကွၢ်ဆၢၣ်မဲာ် ဒီးတၢ်ဆီၣ်သနံး လၢမ့ၢ်ဒၣ်တၢ်မၤသံအီၤဒ်မၤထူရၤ, ဒ်န့ၣ်အသိးဘၣ်တၢ်ဆီၣ်သနံးအီၤအကလုာ်ကလုာ် လၢတၢ်ဖံးတၢ်မၤဘျီန့ၣ် အဝဲသ့ၣ်တၢ်မၤန့ၣ် အဲၣ်ဒိးကဒံကဒါ လၢတၢ်နာ်ကစၢ်ယွၤအဖီခိၣ်. အဃိန့ၣ် ကစၢ်ယွၤစ့ၢ်ကီးန့ၣ် အဝဲဒၣ်လၢအတ့လီၤပှၤန့ၣ် ပမ့ၢ်ကွၢ်ဒၣ်ဖဲလံာ်ယိၤဘးအပူၤန့ၣ်ဖျါဝဲဒၣ် အဲၣ်ဒိးဝဲဒၣ်လၢပဝဲသ့ၣ်တဖၣ် အဝဲဒၣ်ကသးခုဘၣ်လၢပဃိ ကပတြၢၤဘၣ်ကီပှၤလၢအဒုၣ်အဒါမုၣ်ကီၤလံၢ်အမဲာ်ညါလီၤ. မုၣ်ကီၤလံၢ် နထံၣ်ဧါ, ပှၤဒ်ယခ့ပှၤစီၤယိၤဘးတဂၤန့ၣ် နထံၣ်ဧါ, အခံစ့ၢ်ကီးကစၢ်ယွၤအဲၣ်ဒိးပျးဝဲဒၣ် အအံၤ လၢခရံာ်တၢ်အိၣ်ဖှိၣ်တဖုအပူၤန့ၣ် နထံၣ်ဧါ, ပှၤလၢအလဲၤတၢ်ဒီးကစၢ်ယွၤ တၢ်ကီတၢ်ခဲအိၣ်ဒ်လဲၣ်ဘၣ်ဆၣ် ပဝဲသ့ၣ်မ့ၢ်ပှၤလၢအသးတီဒီးကစၢ်ယွၤသ့ၣ်တဖၣ်လီၤန့ၣ် ကစၢ်ယွၤအဲၣ်ဒိးပာ်ဖျါထီၣ်ဝဲဒၣ် လၢတနံၤအံၤပှၤအါဂၤကွၢ်, ဘၣ်ဆၣ်တနံၤအံၤဖဲကစၢ်ယွၤဒ်လဲၣ်ခီဖျိပှၤတၢ်န့ၣ် ပဝဲသ့ၣ်တဖၣ် အါတက့ၢ် တၢ်ဟဲသီၣ်ထီၣ်ဝဲဒၣ် ဒ်လဲၣ်န့ၣ် ပကဟံးလၢလံာ်စီဆှံအဆိကတၢၢ်တဆၢဖဲ 2 မိၤၡ့ အဆၢဖးဒိၣ် 14, ပမ့ၢ်ကွၢ်ဝဲဒၣ် ဖဲပကထံၣ်ဘၣ်ဝဲဒၣ် လံာ်စီဆှံအပူၤ ဖျါဝဲဒၣ်လီၤတံၢ်လီၤဆဲးလၢပကထံၣ်ဘၣ်အီၤ လီၤလီၤဆီဆီန့ၣ်လီၤ. ပကကွၢ်ဝဲဒၣ် ဖဲ ပကထံၣ်ဘၣ်ဝဲဒၣ် လီၤလီၤဆီဆီန့ၣ် ပအဲၣ်ဒိးဟံးန့ၢ်ဝဲဒၣ် လၢစီၤမိၤၡ့ အဝဲဒၣ်လဲၤခီဖျိဝဲဒၣ် တၢ်လီၢ်တခါ, အဃိန့ၣ် ပမ့ၢ်ကွၢ်ဒၣ် ပတကွၢ်ဒ်လၢ 2 မိၤၡ့ဘၣ်, ပကကွၢ်ဆိလၢ ပကကွၢ်လၢ 2 မိၤၡ့ဆိဒီး 2 မိၤၡ့ဖဲန့ၣ် ပကထံၣ်ဘၣ်ဒၣ်လီၤလီၤဆီဆီ အါတစဲးအဃိသတး ကဲ ပကထံၣ်ဘၣ်ဒၣ်လၢဖဲလဲၣ်န့ၣ် ပကထံၣ်ဘၣ်ဝဲဒၣ် တၢ်လီၢ်လီၤလီၤဆီဆီ, ကဲ ပကဖးသကိးဧါ, မ့ၢ်ဖးသကိးကပိာ်ရှဲတစဲး, 2 မိၤၡ့ ဆၢဖးဒိၣ် 14, ဒီးဆၢဖိပကကွၢ်ဝဲဒၣ်ဖဲ 6, 7 ဖဲန့ၣ်န့ၣ်လီၤ. တဲဝဲဒၣ်ဒ်လဲၣ်, ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ်, 2 မိၤၡ့ ဆၢဖးဒိၣ် 17, sorry, 17 အဆၢဖိ 6 ဒီး 7 န့ၣ် တဲဝဲဒၣ်ဒ်လဲၣ်, ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ်, ဖဲလၢၢ်အဖီခိၣ် လၢဃိရ့းအလိၤ, ဒီးနဘၣ်တီၢ်လၢၢ်န့ၣ်, ဒီးထံကဟဲထီၣ်လၢအပူၤ, ဒ်သိးပှၤဂီၢ်မုၢ်ကအီတၢ်လီၤ. ဒီးစီၤမိၤၡ့မၤဒ်န့ၣ်လၢအံၣ်စရ့လးအသူၣ်က့သးပှၢ်အမဲာ်ညါလီၤ. ဒီးတၢ်အလီၢ်န့ၣ် ကိးဝဲအမံၤလၢမစၤ ဒီးမရံဘၤ လၢပှၤအံၣ်စရ့လးအဖိ အတၢ်ထိၣ်အ့ၣ်လိာ်အသးအဃိ, ဒီးလၢအလ့ပစီယွၤအဃိ, ဖဲအစံးယွၤအိၣ်လၢပကျါတအိၣ်လဲၣ်န့ၣ်လီၤ. တၢ်မၤအသးဒီးဝဲသ့ၣ်တဖၣ် ဖဲကစၢ်ယွၤ မၤကွၢ်ပှၤအဆၢကတီၢ်န့ၣ် လၢထံ, ဒီးကစၢ်ယွၤထံၣ်ဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ် တၢ်လီၢ်ကဲထီၣ်လၢမစၤ ဒီးမရံဘၤန့ၣ်လီၤ. တၢ်လၢမစၤတမ့ၢ်မၤစဲဘၣ်, မစၤ အခီပညီန့ၣ် မ့ၢ်ဒၣ်တၢ်မနုၤလဲၣ်, တၢ်မၤကွၢ်န့ၣ်လီၤ. အဃိတနံၤညါအံၤန့ၣ် တၢ်လၢတၢ်မၤကွၢ်န့ၣ် မ့ၢ်တၢ်တခါ လၢပှၤကိးဂၤဒဲးဘၣ်လဲၤခီဖျိလီၤ. ကစၢ်ခရံာ်ဒၣ်လဲာ်ဘၣ်မနုၤလဲၣ်, ဘၣ်လဲၤခီဖျိတၢ်မၤကွၢ်. တနံၤညါအံၤတၢ်မၤကွၢ်မ့ၢ်တအိၣ်န့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် မ့ၢ်ပဒိၣ်တုာ်ခိၣ်ပှဲၤဧါ, တဒိၣ်တုာ်ခိၣ်ပှဲၤဧါန့ၣ် ပတဲအီၤတသ့ဘၣ်. အဃိမၤကဖဲဟီၣ်ခိၣ်ဟူးန့ၣ် သ့သဘောကျဝဲဒၣ် တရူးတဂီၤဟဲစိာ်ဒၣ်အထွံၣ်တခု ထွံၣ်တဖု, အ အထုးတဖုန့ၣ် အမဲာ်နီၤ မၤမၤမၤတၢ်မ့ၢ်ဝဲဘၣ်က့ၤပာ်လၢအဲၣ်ခုၣ်လၢအမဲာ်ညါက့ၤဆ့ၣ်နီၤအိၣ်ဝဲဘၣ်ပာ်န့ၢ်အီၤဒီးတၢ်အီၣ်တၢ်အီ, ပှၤတနီၤနီၤတဲအံၤခွ့ဖံးအတၢ်ကီလိုက်တာ, တၢ်အံၤကဲ, နီၢ်တၢ်မုၢ်ကဲသး, အဝဲသ့ၣ်ပှၤမၤကွၢ်ကၠၢနၤ အဝဲသ့ၣ်လၢဟဲလၢကီၢ်ပယီၤန့ၣ် ဖျိထီၣ်ကၠိကိးဒုဒဲးလီၤ, တဖျိအိၣ်တ့ၢ်ကိးဒုဒဲးလီၤ, အီထွံၣ် အဃိန့ၣ် ခဲအံၤပထံၣ်ဘၣ်ဒၣ်လၢထံဂၤကီၢ်သ့ၣ်တဖၣ် အဝဲသ့ၣ်တဖၣ် ဒ်သိး ပှၤတနီၤနီၤန့ၣ် ဒ်သိးပှၤအိၣ်တ့ၢ်အစိၣ်သ့ၣ်တဖၣ်အဃိကသ့န့ၣ် အဝဲသ့ၣ်မၤကွၢ်ဝဲဒၣ်လၢ စီၤလီၢ်, လၢစီၤလီၢ်အဖီခိၣ်န့ၣ် ထီထီၣ်ဒၣ်တၢ်ပီးလီ, တနီၤမၤကွၢ်ဝဲဒၣ်လၢတၢ်မနုၤလဲၣ်, ထွံၣ်သ့ၣ်တဖၣ်, ဒီးမ့ၢ်နလဲၤလၢအီစထြ့လယါဒ်န့ၣ် နလဲၤလၢကဘီယူၤပျီနထံၣ်လီၤထွံၣ်လီၤ ဒီးပှၤထွံၣ်လီၤတဒုဒုဖးဒိၣ်, ဒီးအသုတဟဲလၢနအိၣ်တဂ့ၤလီၤ. မၤဆူဖးလီၤထွံၣ်တလးသုတဟဲလၢနအိၣ်တဂ့ၤလီၤ. အဝဲနလဲၤလၢကဘီယူၤပျီဟဲဘျီဟဲနဲၣ်ကွၢ်နၤတဂၤ, တဂၤတဂၤ, ပှၤကညီအိၣ်ဒၣ်တၢ်အ့ၣ်ဆ့ဆ့လီၤ. မ့ၢ်ဟဲဆ့ၣ်နီၤလၢနထၢၣ်ဖီခိၣ် ဒွးနဘၣ်တၢ်ဖီၣ်လံ. ပှၤသိၣ်လိအီၤကၠၢကၠၢနၤ အလီၤတဲာ်တၢ်ဒိးစဲးအိၣ်ဒီး, မ့ၢ်ပှၤတလးဒိးစဲးဒ်လဲၣ်ယတဲတဘၣ် ယဲယဒိးစဲးခါမ့ၢ်လၢယတဖးလံာ်အဃိသတးထွံၣ်န့ၣ် ဒီးတဲဒၣ်ပှၤမၤကွၢ်ဒၣ်ညၣ်နာ်က့ဒ်န့ၣ်လီၤ. လဘၣ်, အဝဲသ့ၣ်တဖၣ်န့ၣ် အဝဲသ့ၣ်လဲၤမၤဟးဂီၤပှၤကညီယံာ်ငိၣ်သ့ၣ်ပီန့ၣ် ပှၤသိၣ်လိအီၤကၠၢကၠၢနၤနၤဒီးပှၤဒိးစဲးအီၤန့ၣ် တနီၤနီၤလီၤတဲာ်တၢ်ဒိးစဲး. ဒီးတနံၤညါအံၤပဝဲသ့ၣ်တဖၣ်န့ၣ် ကစၢ်ယွၤကစိာ်ထီၣ်ပှၤ, အခဲအံၤတၢ်လိၣ်ဝဲဒၣ်လၢတၢ်လီၢ်နမံတဖျိ လၢတၢ်မၤကွၢ်အံၤန့ၣ်တန့ၢ်ဘၣ်. အဃိထွံၣ်သ့ၣ်တဖၣ်အံၤပထံၣ်ဘၣ်လၢကဲထီၣ်တၢ်ဆိၣ်ဂ့ၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤစ့ၢ်ကီး ကစၢ်ယွၤမၤကွၢ်ပှၤန့ၣ် ပဝဲဂၤပတဖျိဘၣ်. ဟဲထီၣ်လၢတၢ်မနုၤလဲၣ်, တၢ်လီၢ်တခါန့ၣ် အမံၤမဲာ်ညါမးတအိၣ်အီၤ, ဘၣ်ဆၣ်တၢ်လီၢ်တခါန့ၣ် ကဲအီၤလၢတၢ်မနုၤလဲၣ်, မစၢ်. ကစၢ်ယွၤမၤကွၢ်ပှၤနၤဧၢ. အဃိကစၢ်ယွၤမၤကွၢ်ပှၤအံၤန့ၣ် တၢ်တခါအံၤလၢထံအဃိန့ၣ် လံာ်စီဆှံအီၤတဲဝဲဒၣ်ဒ်လဲၣ်, စီၤမိၤၡ့ဧၢ, လၢာ်လၢတၢ်သၣ်ဝံၤသုသးထံန့ၣ် သုခဲအံၤသုတထံၣ်ဒ်သုတထံၣ်ထံဘၣ်. ဘၣ်ဆၣ်လၢာ်လၢယတဲနၤတဖျၢၣ်န့ၣ် လဲၤတဲအီၤ လၢတၢ်မနုၤလဲၣ်, ကဟ့ၣ်ထီၣ်နၤထံ တီၢ်အီၤ, ယကဆၢထၢၣ်လၢလၢၢ်အံၤအဖီခိၣ်လီၤ. စီၤမိၤၡ့အီၤန့ၣ် အဝဲဒၣ်နၢ်ဟူဝဲဒၣ် ကစၢ်ယွၤကတိၤတၢ်ဒီးအဃိန့ၣ်တၢ်မနုၤလဲၣ်, အဝဲဒၣ်လၢပှၤမစၢ်အကျါတပာ်ဘၣ်. အဝဲဒၣ်ဘၣ်မနုၤလဲၣ်, တီၢ်ဝဲဒၣ်လၢၢ်, အဃိတနံၤညါအံၤ နမ့ၢ်ထံၣ်လီၤလၢၢ်နာ်က့ သ့ၣ်ညါတၢ်အကီတခါအံၤလၢနသးလီတမ့ၢ်ဘၣ်တခါအံၤအဖီခိၣ် ကစၢ်ယွၤမ့ၢ်ဆၢထၢၣ်န့ၣ် ထံဟဲထီၣ်ဝဲဒၣ်သ့လီၤ. တကးဒံးဘၣ်န့ၣ် အဝဲသ့ၣ်သ့ၣ်ညါကစၢ်ယွၤမၤကွၢ်အီၤဖျိဘၣ်တဖျိဘၣ်ဒ်ထဲတဘၣ်. တၢ်လီၢ်တခါန့ၣ် ဘၣ်တၢ်ယုၢ်ကဒီးအမံၤလၢခံခါလၢမရံဘၤ, မ့ၢ်ကစၢ်ယွၤန့ၣ်အိၣ်ဧါတအိၣ်ဧါ, တဲဝဲဒၣ်တၢ်မနုၤလဲၣ်, မရံဘၤအခီပညီန့ၣ်မတၤ, တၢ်ပာ်ဒ့ၣ်ပာ်ကမၣ်ယွၤ, အဝဲသ့ၣ်အ result န့ၣ်ထွဲဒၣ်တၢ်မနုၤလဲၣ်, တၢ်ပာ်ဒ့ၣ်ပာ်ကမၣ်ကစၢ်ယွၤလီၤ. အဃိဝဲဝၤအီၤ ကဲထီၣ်တၢ်မနုၤလဲၣ်, ကဲထီၣ်ညါအဆံသုံးညါသ့ၣ်, စီၤဝဲသ့ၣ်တၢ် ဒိးစဲးဝဲဒၣ် မစၢ်, တၢ်ဒိးစဲးလၢအမ့ၢ်မစၢ်န့ၣ် အစံးဆၢလၢအမ့ၢ် အီစဲးထွဲဒီး မရံဘၤ, တၢ်မနုၤလဲၣ်, တၢ်ပာ်ဒ့ၣ်ပာ်ကမၣ်ယွၤ အ result ထွဲတဘျီဃီလီၤ. ဝဲပ result ကထွဲဒ်လဲၣ်နီၤ. အဃိန့ၣ် တနံၤညါအံၤ မ့ၢ်ဝဲဒၣ်ကစၢ်ယွၤဝဲဒၣ် အိၣ်ဒီး အတၢ်ရဲၣ်တၢ်ကျဲၤလၢအဖိသ့ၣ်တဖၣ်အံၤ ဒ်သိးကဒိၣ်တုာ်ခိၣ်ပှဲၤအဂီၢ်န့ၣ် အိၣ်ဒီးတၢ်မၤကွၢ်သ့ၣ်တဖၣ် လၢပဝဲသ့ၣ်တဖၣ် နၤဆှဲးအီၤဒ်တန့ၢ်ဘၣ်. တၢ်မၤကွၢ်သ့ၣ်တဖၣ်အံၤကဟဲလီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဖဲစီၤမိၤၡ့ဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးနီၢ်ကီၢ်လၢအမဲာ်ညါကျဲကတံာ် လီၢ်ခံကျဲကတံာ် ဖဲ 2 မိၤၡ့ အဆၢဖးဒိၣ် 14 န့ၣ် ပထံၣ်ဘၣ်လၢတၢ်မနုၤလဲၣ်, ကစၢ်ယွၤစံးအီၤဒ်အံၤ, စံးဘၣ်ယပှၤဂီၢ်မုၢ် လၢအကလဲၤဆူညါတက့ၢ်. တနံၤညါအံၤ ကစၢ်ယွၤတၢ်ကီတၢ်ခဲဘၣ်ပှၤကညီကျဲကတၢၢ် ဆူကတၢၢ်ခီၣ်ကတၢၢ် မၤတၢ်မနုၤမၤတဘၣ်, တဲဘၣ်ယပှၤမုၢ်လၢလဲၤဆူညါ, ဘၣ်မနုၤအဃိကစၢ်တဲလဲၤဆူညါလဲၣ်, ကစၢ်ယွၤဆှၢဝဲသ့လီၤ. နဲနဆှၢသ့ဧါတသ့ဧါဒုး တမ့ၢ်နကသ့ၣ်ညါ. ဖဲန့ၣ်စီၤမိၤၡ့န့ၣ် အဝဲဒၣ်တၢ်လီၤဆီတခါဖဲကစၢ်ယွၤကိးထီၣ်ထဲခါန့ၣ် အဝဲဒၣ်အိၣ်ဒီးဘီနီၣ်ထီၣ်တဘိလၢအစု, လဲၤထံၣ်ဒီးစီၤပၤလၢဘီနီၣ်ထီၣ်လီၤ. ဖဲန့ၣ်စီၤမိၤၡ့န့ၣ် ကစၢ်တဲ တၢ်မနုၤအိၣ်ဒီးနၤလဲၣ်, ယူာ်ထီၣ်အီၤ လၢတၢ်ကီတၢ်ခဲအဖီခိၣ်, တၢ်လၢတၢ်ယူာ်ထီၣ်အခီပညီန့ၣ်မ့ၢ်ဒၣ်မနုၤလဲၣ်, တၢ်ပာ်ဖျါထီၣ်ဝဲဒၣ် ယွၤအတၢ်လၤတၢ်ကပီၤန့ၣ်လီၤ. အဝဲအဃိဒ်တမ့ၢ်ဘၣ်, အဝဲယူာ်ထီၣ်ဝဲဒၣ်. အဃိန့ၣ် စီၤမိၤၡ့န့ၣ် တဲဝဲဒၣ် ဒ်သိးဝဲက့ၤပကွဲးနီၣ်တၢ်, မ်ကဲဒီးပသရၣ်မုၣ်ဟ့ၣ်ဝဲဒၣ် တၢ်ဂ့ၢ်ဘၣ်ဃးဒီးတၢ်ကွဲးနီၣ်တၢ်ဒ်အံၤ, ယဲယပၢ်အဝဲဒၣ်သံအတၢ်စံၣ်တဲၤတဲလီၤအိၣ်ဒံးဒီဒူၣ် တုၤလၢက့ၤဒံးဖးမးအစီၣ်တဂၤတဘ့ၣ်တဂၤတဘ့ၣ်, ယဲယအိၣ်နာ်က့အိၣ်တဘ့ၣ် သရၣ်ဒိၣ်ကဲမူအိၣ်န့ၣ်အိၣ်တဘ့ၣ်, စီၤတဘျီဘျီ ပဟးက့ၤဖးပာ်က့ၤပပၢ်အတၢ်စံး ဆိဒီးတၢ်ကွဲးနီၣ်သ့ၣ်တဖၣ် ပထံၣ်ဘၣ်လၢတၢ်မနုၤလဲၣ်, စီၤမိၤၡ့န့ၣ် အါတက့ၢ်န့ၣ် အဝဲစိာ်ဝဲဒၣ်ဘီနီၣ်ထီတခါအံၤဒီး ကစၢ်ယွၤမ့ၢ်မၤတၢ်လီၤလးန့ၣ် အဝဲဒၣ်ယဆိကမိၣ်ကဟံးထီၣ်ဝဲဒၣ်လၢၢ်တခါဒီးကကွဲးနီၣ်ဝဲဒၣ် အခီပညီန့ၣ် မုၢ်နံၤမတၤန့ၣ် ကစၢ်ယွၤကိးထီၣ်ယၤလီၤ. ဖဲကစၢ်ယွၤတဲစီၤမိၤၡ့ဧၢ, ယူာ်ထီၣ်နဘီနီၣ်ထီ, ဖဲန့ၣ်န့ၣ် ယနီၣ်ထီဘိန့ၣ် အဝဲသ့ၣ်ညါလံ, အအံၤကစၢ်ယွၤကမၤဒီးတၢ်မနုၤလဲၣ်, တၢ်အသီလၢအပှၤဂီၢ်မုၢ်အဂီၢ်လီၤ. ယကကွဲးလီၤဘၣ်ကဒီးတၢ်မနုၤလဲၣ်, တၢ်လီၤလးအသီတခါလၢယနီၣ်ထီဘိ. အဃိစီၤမိၤၡ့အနီၣ်ထီဘိန့ၣ် ကအိၣ်ဒၣ်ထဲယွၤအတၢ်မၤတၢ်လီၤလးလီၤ. တနံၤညါအံၤကစၢ်ယွၤလၢအမ့ၢ်တၢ်လီၤလးကစၢ်န့ၣ် တဲနၤလဲၤ မၢပှၤဂီၢ်မုၢ်သ့ၣ်တဖၣ်လဲၤဆူညါန့ၣ် အဝဲဆှၢဝဲသ့န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် မ့မ့ၢ်ခိၣ်နၢ်ဒ်ပတမုၢ်လၢ်လၢ ဆှၢပှၤသ့အတသ့အဒဲတဘၣ်. ဘၣ်ဆၣ်မ့ၢ်ကစၢ်ယွၤဒ်တၢ်မနုၤလဲၣ်, တဲမၢယပှၤဂီၢ်မုၢ်သ့ၣ်တဖၣ်လဲၤဆူညါ အဃိပဝဲသ့ၣ်တဖၣ်ပာ်သူၣ်ပာ်သး တနံၤညါအံၤ တၢ်အပှ့ၤထီၣ်ခဲလၢာ်မ့ၢ် ဘၣ်ဆၣ်တၢ်အပှ့ၤလီၤဝဲဒၣ်တခါ အန့ၣ်မ့ၢ်ဒၣ် နပှ့ၤလၢတၢ်မနုၤလဲၣ်, နနာ်ကစၢ်ယွၤ, နကဒံကဒါအဃိ ယွၤနာ်န့ၢ်နၤအကျါနလီၤတဲာ်လံ. အဃိန့ၣ် ယထံၣ်သကိး ဖဲပလဲၤထီၣ်လံာ်စီဆှံကၠိ ပသရၣ်တဂၤဝဲဒၣ်တလဲၤပှဲၤဒၣ်လၢအလိၤနီတဘျီ လဲၤကိးဒၣ်သရၣ်လၢ second year တဂၤန့ၣ်, ဘျီသရၣ်တဂၤန့ၣ် ကတဲယကလဲၤဆှၢနၤ ဒီးလဲၤ တၢ်မၤလဲၤဒီး 45 န့ၣ် လဲၤလဲၤလဲၤဘျီန့ၣ် သရၣ်န့ၣ် တၢ်ကစံၣ်လီၤဝဲဒၣ် တချုးတအလိၤဖဲန့ၣ် မၤတၢ်ဖိတခါဒီး တၢ်ကလဲၤဆှၢလၢအခီ ဘျီတဲမ့ၢ်ဘၣ်စံၣ်လီၤလၢတၢ်တမၤတၢ်အံၤဟီဧါ, မ့တမ့ၢ်ဂၤမဲာ်ညါတမၤတၢ် လၢန့ၣ်အမါတလဲၤပူၤနီတဘျီန့ၣ် ထဲကွၢ်အဝဲအတၢ်ကဒံကဒါလီၤတဲဒၣ်, သရၣ်ဧၢ နလီၤတဲာ်လၢယတၢ်နာ်လံ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပာ်သူၣ်ပာ်သးလံာ်စီဆှံဒ်တဲဝဲဒၣ်တၢ်မနုၤလဲၣ်, တၢ်လီၤတဲာ်လၢယွၤလၢအမူဝဲတဂၤအစုပူၤန့ၣ် တနံၤညါအံၤမ့ၢ်ဒၣ်တၢ်အနာ်ကတၢၢ်လီၤ. အဂ့ၢ်ဒ်လဲၣ်, နတနာ်န့ၢ်ကစၢ်ယွၤဘၣ်. တနံၤညါအံၤကစၢ်ယွၤအတၢ်မၤလိာ်သ့ၣ်တဖၣ်အဖီခိၣ် နထီဒါအီၤ, ဒီးန result စ့ၢ်ကီးထွဲဒၣ်လၢတၢ်မနုၤလဲၣ်, မရံဘၤ. အဃိတနံၤညါအံၤပဝဲသ့ၣ်တဖၣ် ပကဘၣ်ဟံးက့ၤတၢ်မၤလိာ် ပှၤကိးဂၤဒဲးကမၣ်ကိးဂၤဒဲး နဲလၢနကမၣ် ပကကမၣ်ဒံး မတၤမးအမၤခးတဘူၣ်, ဟ့ၣ် ပတကမၣ်လၢၤဘၣ် ဆူညါန့ၣ် တအိၣ်နီတဂၤ, နၤနၤယၤယၤ ပကကမၣ်ဒံး. ဘၣ်ဆၣ်လၢပတၢ်ကမၣ်တခါအံၤအဖီခိၣ်န့ၣ် ပကဟံးက့ၤဝဲဒၣ် တၢ်မၤလိ လၢပမ့ၢ်ကွၢ်ဒၣ်ဖဲ 2 ၡမူၤအ့လး, 2 ၡမူၤအ့လးအဆၢဖးဒိၣ် 24 န့ၣ် စီၤပၤစီၤဒၤဝံးန့ၣ် ကမၣ်လီၤနီၤ, ပှၤကိးဂၤဒဲးကမၣ်လီၤ. အဃိန့ၣ် တနံၤညါအံၤ နမ့ၢ်ကမၣ်ဒၣ်ကယဲၢ်န့ၣ် ပကြၢးကွၢ်လိက့ၤဒၣ်လၢစီၤပၤစီၤဒၤဝံး အဝဲဖဲကဲထီၣ်စီၤပၤဒီးအဲၣ်ဒိးသ့ၣ်ညါဒၣ် အစစ်သည်အင်အားအိၣ်ထဲလဲၣ်, အထံဖိကီၢ်ဖိအိၣ်ထဲလဲၣ်, ခွဲးအံၣ်စရ့လးထဲလဲၣ်, ယူဒၤထဲလဲၣ်. ဖဲန့ၣ်အဝဲဒၣ်မၢဒၣ်သုးခိၣ်လၢအမ့ၢ်ဒၣ်အစီၤယိၤအၣ်လဲၤ လဲၤဂံၢ်အံၣ်စရ့လး. အဖဲန့ၣ် ပမ့ၢ်ကွၢ်မၢပှၤဂံၢ်ဘၣ်ဆၣ်လဲၤဂံၢ်ဒၣ်သုးဖိလီၤပှၤယထံၣ်, အခီပညီန့ၣ် အဲၣ်ဒိးသ့ၣ်ညါဒၣ် ယဂံၢ်ယဘါအိၣ်ထဲလဲၣ်. ဒီးစီၤယိၤအၣ်ဒ်တဲမ့ၢ်န့ၣ် ကစၢ်ဧၢ, အိၣ်ဒၣ်နထံဖိကီၢ်ဖိလီၤန့ၣ် ကအိၣ်မးထဲလဲၣ်ထဲလဲၣ် အသးဘၣ်မနုၤလဲၣ်, ကစၢ်အပှၤကလုာ်အါဒၣ်ဂ့ၤန့ၣ်, ဖဲန့ၣ်စီၤပၤကလုၢ်ဆူၣ် 6 လါတီၢ်ပူၤ စာရင်း လါလီၤ. မၤန့ၢ်ဝဲဒၣ် တဲဝဲဒၣ်မနုၤလဲၣ်, ပှၤအဆူၣ်လၢအဘီၣ်ထီၣ်နးလၢအံၣ်စရ့လးအကျါန့ၣ် အိၣ်ဝဲဒၣ် 80000, ခီပညီအစစ်သည်အင်အားအိၣ် 80000, လၢယူဒၤအကျါန့ၣ်အိၣ်ဝဲဒၣ် 50000. စီၤဒၤဝံးဖဲကဲထီၣ်စီၤပၤအခါန့ၣ် အသုးမုၢ်သံၣ်ဘိအိၣ်ဝဲဒၣ် 13000, အခီပညီန့ၣ် အသုးဖိမးပတယၢၢ်. ဖဲန့ၣ်စီၤဒၤဝံးန့ၣ် အဝဲဒၣ် မ့ၢ်တဲလၢပှၤကညီအန့ၣ်န့ၣ် အသုးဂံၢ်ဘါတယၢ်အထံတယၢ် မတၤထီဒါနၤကသ့လဲၣ်. ဘၣ်ဆၣ်ဖဲအဝဲဂ့ၤဝံၤမးသ့ၣ်ညါဝဲဒၣ် တနံၤညါအံၤကစၢ်ယွၤလၢအဆှၢယၤစးထီၣ်လၢပှၤကွၢ်သိတုၤလၢအခံယဲၢ် ယမၤနၢၤတၢ်န့ၣ်တမ့ၢ်လၢယသုးဖိနီတဘျီ, ယမၤတၢ်လၢတမ့ၢ်လၢယဂံၢ်ဘါနီတဘျီ ဖဲန့ၣ်အသးသိၣ်ဃီၣ်လီၤသးဖဲန့ၣ်လီၤန့ၣ် ဝံကးဟဲလံ ဝံကးဟဲဝဲဒၣ် ကစၢ်ယွၤတဲဒၣ် ဃုထၢတၢ်တမံၤမံၤ အဂ့ၢ်ဒ်လဲၣ် နထီဒါ ယတၢ်ဘၣ်သးလၢနလဲၤဂံၢ် ပှၤဂီၢ်မုၢ်သ့ၣ်တဖၣ်လီၤဆီဒၣ်တၢ် နသုးမုၢ်သံၣ်ဘိန့ၣ်လီၤ. ဃုထၢတၢ်သၢမံၤ မ့ၢ်လၢနမၤကမၣ်ကစၢ်ယွၤသုတၢ်ဟ့ၣ်ကၣ်ဒ်အိၣ်လီၤ. တၢ, တၢ်သၣ်ဝံၤလီၤဒိ 7 နံၣ်, အခီပညီအစၢ်စၢ်ခါမၤက့ 7 နှစ်, တၢ်တခါဒ်တညီပျၢ်လဲၣ်, မ့ၢ်ကွၢ်ဖဲ 24 ဆၢဖိ 13, ခံခါတခါ, နကဃ့ၢ် 3 လါလၢနဒုၣ်နဒါမဲာ်ညါ 3 လါနာ်က့တညီဘၣ်. ဆိဒီးတၢ်ဃုထၢ နမၤကမၣ်တၢ်ညီ နမၤက့ၤကၣ်အံၤတညီဘၣ်. သၢခါတခါ တၢ်သံတသရိာ်ကအိၣ်ထီၣ်သၢသီလၢနကိာ်ပူၤ, ကဲ, နကဃုထၢဖျၢၣ်တခါလဲၣ်. မ့မ့ၢ်ပဝဲသ့ၣ်တဖၣ်ကတဲဒ်လဲၣ်. တခါန့ၣ် 7 နံၣ်, တခါန့ၣ် 3 နံၣ်, တခါန့ၣ် 3 လါ, တခါန့ၣ် 3 သီ. ဖဲန့ၣ်တၢ်လၢစီၤဒၤဝံးပဘၣ်မၤလိတၢ်လၢအအိၣ်, တၢ်လၢစီၤဒၤဝံးန့ၣ်လီၤတဲာ်ကစီဒီ, ဘၣ်ဆၣ်အဝဲဒၣ်မ့ၢ်လီၤတဲာ်န့ၣ် မ်သုတမ့ၢ်အလီၤတဲာ်လၢကစၢ်ယွၤအစုပူၤန့ၣ် မ်ကလီၤတဲာ်မစါ, မ့မ့ၢ်ပှၤကညီအတၢ်နာ်န့ၣ် ကလီၤတဲာ်, မ့မ့ၢ်ကစၢ်ယွၤအတၢ်နာ်န့ၣ် အိၣ်ဒၣ်. ဖဲပကဖးကွၢ်ဖဲ 2 ၡမူၤအ့လး အဆၢဖးဒိၣ် 24 အဆၢဖိ 14 စီၤဒၤဝံး အတၢ်စံးဆၢက့ၤဖဲအမၤကမၣ်ကစၢ်ယွၤန့ၣ် သ့ၣ်ညါဝဲကမၣ်လံ, ကမၣ်တုၤဝဲလီၤ. ဖဲန့ၣ်အဝဲဒၣ် ကမၣ်က့တုၤန့ၣ် အဝဲဒၣ်အးလီၤသးဒ်လဲၣ် သးကွၢ်ထဲလဲၣ်. ဒီးစီၤဒၤဝံး စံးဘၣ်စီၤကးန့ၣ်, တၢ်မၤကိၢ်မၤဂီၤယၤဒိၣ်မးလီၤ. မ်ပလီၤဘၣ်လၢယွၤအစုပူၤတက့ၢ်. အဂ့ၢ်ဒ်အံၤ, အသးအိၣ်ပှၤဒိၣ်မးလီၤ. ဒီးမ်ယသုတလီၤဘၣ်လၢပှၤကညီအစုပူၤတဂ့ၤ. မ့မ့ၢ်လီၤလၢကစၢ်ယွၤအစုပူၤဒုး ယကလီၤမစၢ်. မ့မ့ၢ်ပှၤကညီအစုပူၤဒုး ကဟ့ၣ်က့ၤယၤတၢ်အၢလီၤ. အဃိဒီးကစၢ်ယွၤန့ၣ်သ့အဲၣ်ပှၤလီၤ. ပကထံၣ်ဘၣ်ဝဲဒၣ် တၢ်သၢခါအံၤ, 7 နံၣ်တခါကစၢ်ထံၣ်အီၤပူၤ, 3 လါတခါလၢအါ, ကန့ၣ်ကစၢ်ဒ်လဲၤခီဖျိတၢ်မနုၤလဲၣ်, တၢ်သံတသရိာ်သၢသီ. မ့မ့ၢ်ဒ်ကစၢ်ယွၤတၢ်စံၣ်ညီၣ်အသိးဒ်သၢသီန့ၣ်, ဘၣ်ဆၣ် ပကထံၣ်ဘၣ်ကစၢ်န့ၣ်သးအိၣ်ပှၤထဲလဲၣ်န့ၣ်, ဖဲကလူးန့ၣ်ယၤထီၣ်စုဒီးပှၤသံဝဲဒၣ် 700,000, တမ့ၢ်သၢသီဒံးဘၣ်, ကလူးယၤထီၣ်ဒ်လီၤအစုဒ်လီၤ. ပှၤသံဝဲဒၣ်လၢဘ့ၡပၤ, ပှၤဂီၢ်မုၢ်သံဝဲဒၣ်တုၤလၢဒၣ်တုၤလၢဘ့ၡပၤစ့ၢ်, ယၤထီၣ်ဝဲဒၣ်စုဒၣ်တုၤလၢဘ့ၡပၤ ပှၤသံဝဲဒၣ် 700,000 ဘျီန့ၣ် ကစၢ်ယွၤတဲဒၣ်ကလူးန့ၣ်ဘၣ်လံ. ထုးက့ၤနစု, သၢသီမးတအိၣ်ဘၣ်. 3 နၣ်ရံၣ်ဒၣ်လဲာ်ယဆိကမိၣ် ကစၢ်တမၤတၢ်န့ၣ် ယၤထီၣ်နစုဘျီပှၤသံဝဲဒၣ် 700,000 ဘျီန့ၣ် ကစၢ်တဲဘၣ်လံ, ယပီၢ်ယၢ်လီၤက့ၤယသး လၢယဖိခွါတဂၤအးလီၤက့ၤ အသးလၢာ်လၢာ်ဆ့ဆ့ လၢယစုပူၤလံ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သး မ်တၢ်အထီၣ်ခဲလၢာ်အကျါ တၢ်အပှ့ၤလီၤ လၢတနံၤအံၤ ပဝဲသ့ၣ်တဖၣ် ပပှ့ၤလီၤလၢတၢ်မနုၤလဲၣ်, ကစၢ်ယွၤအတၢ်နာ်န့ၢ်ပှၤအံၤ, ပသုတကဒံကဒါ လၢပတၢ်နာ်န့ၢ်ကစၢ်ယွၤဒီး ပသုတလီၤတဲာ်လၢကစၢ်ယွၤအတၢ်နာ်န့ၢ်ပှၤတဂ့ၤ. အံၤမ့ၢ်ဒၣ်တၢ်အံၤပလီၢ်တၢတခါ လၢပဝဲသ့ၣ်တဖၣ်အဂီၢ်လီၤ. ခံခါတခါအိၣ်ဘူးဒီးတံၢ်လီၤသးလီၤ. တသ့ယံၤက့ၤဆီ, ပှၤဖဲလံာ်ဧ့ၤဘြံၤပူၤဒီးလီၤ, 12 ဆၢဖိ 15, ပမ့ၢ်ထီဒီး ခေါင်းစဉ် ဒီး လးတဖျၢၣ် က့ၤလးခံဖျၢၣ်တဖျၢၣ်န့ၣ်, ပကထံၣ်ဘၣ်ဝဲဒၣ် 12 ဆၢဖိ 15 န့ၣ် တဲဝဲဒၣ်ဒ်လဲၣ်, အအံၤတခါတၢ်မနုၤအလးခံဖျၢၣ်တဖျၢၣ်န့ၣ် တဲဒၣ်တမနုၤလဲၣ်, ကတဲလဲၣ် ပှၤသု မ့ၢ် ကွၢ်ထံကွၢ်ဆးဒ်သိး ပှၤသုတလီၤတိၢ်လၢယွၤအဘျုးအဖှိၣ်နီတဂၤတဂ့ၤ. ဒ်သိးဂံၢ်အခါတဘိ သုတမဲထီၣ် မၤတံာ်တာ်သု, ဒီးပှၤအါဂၤဘၣ်တၢ်မၤဘၣ်အၢလၢအဃိတဂ့ၤ. လီၤတိၢ်, မုၢ်ကခါလီၤတဲာ်, အက့တခါ လီၤတိၢ် လၢတၢ်မနုၤလဲၣ် လီၤတဲာ်လၢ ဖဲပကထံၣ်ဘၣ်တၢ်လၢ မုၢ်ကတခါန့ၣ် လီၤတဲာ် ခံခါန့ၣ် လီၤတိၢ် လၢတၢ်ဘျုးတၢ်ဖှိၣ်, လီၤတိၢ်လၢယွၤအဘျုးအဖှိၣ်နီတဂၤတဂ့ၤ. ဧ့ၤဘြံၤ 12 ဆၢဖိ 15, အခီပညီန့ၣ် ကွၢ်လၢခံခါတကျိာ်န့ၣ်တဲလဲၣ်, ဟးထီၣ်လၢယွၤအဘျုးအပူၤနီတစဲးတဂ့ၤ. ဟးထီၣ်လၢယွၤအဘျုးအပူၤနီတစဲးတဂ့ၤ. လံာ်စီဆှံပူၤတၢ်အဒိအဂ့ၤကတၢၢ်ဒ်မ့ၢ်ဒၣ်စီၤယိၤၡါလီၤ. အဝဲဒၣ်ကစၢ်ယွၤဟ့ၣ်အီၤဖိဝဲၢ်ကိအလီၢ် လၢအမ့ၢ်ဒၣ်ယွၤအတၢ်န့ၢ်သါလၢမ့ၢ်ဖိဝဲၢ်ကိအံၤန့ၣ်, အဝဲဒၣ်လဲၤကွံာ်ဝဲဒၣ်ဒီး ပဲကသူတခွးလၢအပုၢ်ဒ့ခွါဃ့အီၤန့ၣ်လီၤ. အခီပညီန့ၣ် တနံၤအံၤသးမၤမလဲၣ်, တၢ်လၢကစၢ်ယွၤအတၢ်ဟ့ၣ်အံၤ နသးမၤတၢ်မလဲၣ်, ဖိဝဲၢ်ကိ ယဟဲပသးဝံၣ်ယကသံလီၤ. အခီပညီန့ၣ် အဝဲဒၣ်ပာ်ဒိၣ်အသးအါန့ၢ်ဒံး ပာ်ဒိၣ်ဝဲဒၣ်ကစၢ်ယွၤအတၢ်ဟ့ၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအဘျုးဒိၣ်ဝဲဒၣ်လၢပဖီခိၣ်ကိးဂၤဒဲးလီၤ. တၢ်အုၣ်က့ၤခီၣ်က့ၤ လၢတနံၤအံၤပတဲဝဲဒၣ် လၢမတၤမၤဟ့ၣ်တသ့ လၢအ့းဖ့းစူးအဆၢဖးဒိၣ် 2 အဆၢဖိ 4 တုၤလၢ 5 န့ၣ် ပမ့ၢ်ကွၢ်ဝဲဒၣ်လံာ်စီဆှံ ပကထံၣ်ဘၣ်ဝဲဒၣ် ဖဲန့ၣ်လံာ်စီဆှံ သိၣ်လိပဝဲသ့ၣ်တဖၣ် တၢ်အုၣ်က့ၤခီၣ်က့ၤ အိၣ်ဒၣ်လၢကစၢ်ယွၤအပူၤလီၤ. အ့းဖ့းစူးအဆၢဖးဒိၣ် 2 ဆၢဖိ 4 တုၤလၢ 5 န့ၣ် ပသးကွၢ်ထဲလဲၣ်. မ့မ့ၢ်ယွၤလၢအသူၣ်ကညီၤ တၢ်ဒိၣ်သးကညီၤတၢ်အါန့ၣ် မ့ၢ်အအဲၣ်ပှၤကွံပှၤအါအါကလဲာ်အဃိဒီး, ပှၤလၢအသံလၢတၢ်ကမၣ်အပူၤ, ပဝဲဒၣ်အံၤ မၤမူထီၣ်က့ၤဃုာ်ပှၤဒီးခရံာ်လီၤ. တၢ်တခါအံၤဒ်န့ၣ် ပမ့ၢ်တဲဝဲဒၣ် မ့ၢ်တၢ်လၢတၢ်ပှဲၤတခါ လၢပကစၢ်ခရံာ် ဘၣ်ဃးဒီးတၢ်အုၣ်က့ၤခီၣ်က့ၤန့ၣ်လီၤ. အဃိပဝဲသ့ၣ်တဖၣ် ပတဲပကတဲာ်ကတီၤသးလၢခရံာ်ဂဲၤဆၢသမူထီၣ်က့ၤလီၤ. ကစၢ်ခရံာ်ဂဲၤဆၢသမူထီၣ်က့ၤ ဒီးက့ၤလၢပ က့ၤလၢမူခိၣ်. တနံၤအံၤတၢ်လၢမူခိၣ်န့ၣ် ပတၢ်မၤဆှၢပှၤတသ့ဘၣ်န့ၣ် ကစၢ်ခရံာ်ဖဲကတၢၢ်ဒီး လံာ်ပကထံၣ်ဘၣ်တၢ်ဖဲ အကတိၤဝဲဒၣ်တၢ်ဒီး ဖဲယိၤဟၣ်အဆၢဖးဒိၣ် 3 န့ၣ် ပကထံၣ်ဘၣ်တၢ် အကတိၤတၢ်ဒီး လၢမ့ၢ်ဒၣ် ပှၤဖၤရံၤၡဲအခိၣ် တၢ်ဟဲလၢအအိၣ် သ့ၣ်ညါဝဲဒၣ် နမ့ၢ်ပှၤဟဲလၢကစၢ်ယွၤအအိၣ်န့ၣ်လီၤ. ဖဲန့ၣ်ပကစၢ်ခရံာ်အတၢ်ကတိၤဖိတခါ လၢပမၤလိန့ၢ်အီၤ ဖဲယိၤဟၣ်အဆၢဖးဒိၣ် 3 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ကတိၤလၢတဲဝဲဒၣ် ပကထံၣ်ဘၣ်စီၤနံၤကဒ့မူးန့ၣ် အဝဲဒၣ်တဲဝဲဒၣ် ဖဲပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအဝဲသ့ၣ်ကတိၤသကိးတၢ်န့ၣ် စီၤနံၤကဒ့မူးဒ်မ့ၢ်ဒၣ် ပှၤခိၣ်ပှၤနၢ်တဂၤ ဘၣ်ဆၣ်ကစၢ်ခရံာ်တဲအီၤ တၢ်ကတိၤဖိဖဲပကထံၣ်ဘၣ်လၢတၢ်မနုၤလဲၣ် မ့တမ့ၢ်လၢ ကစၢ်ခရံာ် လၢပှၤလၢအဟဲလီၤလၢမူခိၣ် လၢကစၢ်ယွၤဟ့ၣ်အီၤတၢ်အခွဲးအံၤန့ၣ် မတၤမးလဲၤထီၣ်ဆူ မူခိၣ် ဒီးဒိးန့ၢ်တၢ်အုၣ်က့ၤခီၣ်က့ၤ တသ့ဘၣ်န့ၣ်လီၤ. ဖဲအဆၢဖိ 13 န့ၣ် လဲၤထီၣ်ထဲပှၤလၢအဟဲလီၤလၢမူခိၣ် ပှၤကညီအဖိခွါ အအိၣ်ဝဲလၢမူခိၣ်တဂၤအံၤလီၤ. အဃိန့ၣ် တနံၤညါအံၤ ကစၢ်ခရံာ်ဂဲၤဆၢထၢၣ်ဒီးက့ၤဝဲဒၣ်လၢမူခိၣ်အံၤန့ၣ် ပှၤဆှၢပှၤသ့ဝဲဒၣ်တဂၤလီၤ. အန့ၣ်မ့ၢ်ဒၣ်ပကစၢ်ခရံာ်သးဘိန့ၣ်လီၤ. အဃိန့ၣ် ပကထံၣ်ဘၣ်ကစၢ်ခရံာ်သူဝဲဒၣ် တၢ်ကတိၤဖိဖဲလၢပကထံၣ်ဘၣ်ဝဲဒၣ် မုၢ်ကမူဖိ အဝဲဒၣ်သးဝံၣ်တၢ်ဒီးပာ်ဝဲဒၣ်ဒ်ဂုာ်စရၣ် ဘၣ်တၢ်ယူာ်ထီၣ်အသိးန့ၣ် တနံၤညါအံၤပှၤကိးဂၤဒဲး ကဘၣ်ကွၢ်ထီၣ်တၢ်ဆူခရံာ်လၢအယူာ်ထီၣ်အသးလၢပဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲ ကစၢ်အကလုၢ်ကထါ ဖဲ 2 မိၤၡ့ အဆၢဖးဒိၣ် 21 အဆၢဖိ 7 တုၤလၢ 9 န့ၣ် ဘၣ်မနုၤအဃိဂုာ်စရၣ်အံၤအဝဲသ့ၣ်လဲၣ်န့ၣ် အအံၤတမ့ၢ်တၢ်စံးဆၢဘၣ် မ့ၢ်ဒၣ်တၢ်စံၣ်ညီၣ်, ဘၣ်မနုၤအဃိဂုာ်စရၣ်အံၤလဲၣ်န့ၣ် တမ့ၢ်ဒ်တၢ်အကတၢၢ်ဘၣ်. တၢ်အကတၢၢ်လၢကစၢ်ယွၤသးလီန့ၣ်ဒၣ်မနုၤလဲၣ်, ပှၤလၢဂုာ်အံၤအီၤကိးဂၤဒဲးန့ၣ် မ်အကွၢ်ထီၣ်တၢ်ဆူ တူၢ်တိာ်ဘီတဘိ လၢကစၢ်မၢစီၤမိၤၡ့မၤန့ၣ်တက့ၢ်. ပှၤလၢအကွၢ်ထီၣ်ဆူဂုာ်ကိးဂၤဒဲး, တနံၤညါအံၤပှၤကညီလၢ ယိၤဟၣ်ခိၣ် 3 ဆၢဖိ 15 န့ၣ် ဖဲန့ၣ်ကစၢ်ခရံာ်တဲဝဲဒၣ် လၢပှၤခဲလၢာ်အဂီၢ်လီၤ. ဖဲပထံၣ်ဘၣ်တဲမနုၤလဲၣ်, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. အဃိန့ၣ် ပှၤခဲလၢာ်လၢအကွၢ်ထီၣ်ပကစၢ်ခရံာ်လၢအမ့ၢ်ဒၣ် လုၢ်ထီၣ်အသး လၢပဝဲသ့ၣ်တဖၣ် ပကန့ၢ်တၢ်အုၣ်က့ၤခီၣ်က့ၤဒီးန့ၢ်တၢ်မူထူယိာ်န့ၣ် တနံၤညါအံၤ ဒ်ဂုာ်စရၣ်ပှၤလၢအကွၢ်ထီၣ် ဒီးမူဝဲဒၣ်အသိးန့ၣ် ပဝဲလၢအမူဝဲဒၣ်ခဲအံၤန့ၣ်မ့ၢ်ဒၣ် ယွၤအဘျုးအဃိပမူလီၤ. ယွၤအဘျုးအဃိပဝဲသ့ၣ်တဖၣ် ယွၤအဘျုးအဃိပဝဲသ့ၣ်တဖၣ် ပန့ၢ်သါတၢ်အုၣ်က့ၤခီၣ်က့ၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ဘၣ်မနုၤအဃိ ပဝဲသ့ၣ်တဖၣ် ပဘၣ်ကွၢ်ထီၣ်ဂုာ်စရၣ်, တနံၤညါအံၤ ဘၣ်မနုၤအဃိ ပဘၣ်ကွၢ်ထီၣ်တၢ်ဆူကစၢ်ခရံာ်အအိၣ်န့ၣ် ပဘၣ်ကွၢ်ထီၣ်ဒ်လဲၣ်. တၢ်ဂ့ၢ်တၢတခါ ဘၣ်ကွၢ်ထီၣ်တၢ်ဆူဂုာ်စရၣ်, ပှၤအံၣ်စရ့လးဖိသ့ၣ်တဖၣ် ဘၣ်ကွၢ်ထီၣ်ဝဲဒၣ်လၢတၢ်နာ်န့ၣ်လီၤ. ဒ်န့ၣ်အသိးတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်ကွၢ်ထီၣ်ဝဲဒၣ် ပကစၢ်ခရံာ်အတၢ်လုၢ်ထီၣ်တၢ်အံၤ ခီဖျိလၢတၢ်နာ်အတၢ်ကွၢ်ထီၣ်န့ၣ်လီၤ. အဂ့ၢ်ဒ်လဲၣ်, ကစၢ်ခရံာ်စံးဒၣ်ကယဲၢ်ပှၤလၢစူၢ်က့ၤ မၢလီၤအီၤန့ၣ်လီၤ. အအံၤမ့ၢ်ဒၣ် တၢ်ကွၢ်ထီၣ်တၢ်, ပအိၣ်ဝဲကစၢ်အဘျုးအဖီလာ်အံၤ တနံၤအံၤ ကွၢ်ထီၣ်တၢ်ဆူကစၢ်အအိၣ်န့ၣ်တက့ၢ်. ခံခါတခါ, ပဘၣ်ကွၢ်ထီၣ်အီၤဒ်လဲၣ်, ကွၢ်ထီၣ်အီၤလၢတၢ်မူအဂီၢ်တက့ၢ်. ပှၤလၢအဂုာ်အံၤအီၤကွၢ်န့ၣ်သံလီၤ. မ့ၢ်လၢတၢ်မနုၤလဲၣ်, တကွၢ်ထီၣ်တၢ်န့ၣ်အဃိသံလီၤ. အဃိတနံၤအံၤပဝဲဒၣ်ပကမူဆူညါ, ဒီးပကလဲၤတၢ်ဆူညါန့ၣ်, နလဲၤအိၣ်လီၤဖးထီၣ်ကစၢ်ယွၤကသ့ဧါ. နဘၣ်ကွၢ်ထီၣ်တၢ်ဆူခရံာ်အအိၣ်လၢတၢ်မနုၤလဲၣ်, တနံၤညါအံၤတၢ်မူန့ၣ် အိၣ်ဒၣ်ဒီးခရံာ်အဃိန့ၣ်လီၤ. အဃိန့ၣ်တၢ်မူဆူညါ တဘၣ်ကွၢ်မတၤမၤတဂ့ၤ. နတၢ်ယူာ်ထီၣ်လၢနဂီၢ် လၢနကမူအဂီၢ်န့ၣ် မ့ၢ်ဒၣ်ခရံာ်, မ့မ့ၢ်လၢလံာ်စီဆှံလီၢ်လံၤပူၤဒုး မ့ၢ်ဒၣ်ဂုၢ်တိာ်ဘီ, မ့မ့ၢ်လၢပဆိးက့ဒုး မ့ၢ်ဒၣ်ခရံာ်, လၢအမ့ၢ်ဒၣ်တၢ်မူကစၢ်န့ၣ်လီၤ. တၢ်အဂၤတအိၣ်နီတခါဘၣ်. တၢ်အဂၤနတမူနီတခါဘၣ်, လဲၤကွၢ်တဂ့ၤ. တၢ်အမူတအိၣ်ဒီးတၢ်အဂၤဘၣ်. တၢ်အမူအိၣ်ဝဲဒၣ်ဒီးကစၢ်ခရံာ် လၢအဝဲဒၣ်အဘျုးအဃိ, လၢအဝဲဒၣ်အတၢ်ဖှံ အတၢ်ဟဲပှ့ၤက့ၤပှၤအဃိ, ခီဖျိနကွၢ်ဒီးအီၤအဃိ နကမူန့ၣ်လီၤ. တကးဒံးဘၣ်န့ၣ် ပထံၣ်ဘၣ်ဝဲဒၣ် တနံၤညါအံၤ ပှၤလၢအကွၢ်ဒီးခရံာ်ဒီး မူသ့ၣ်တဖၣ်ဝီ, အဘူးဒီးမ့ၢ်ကွၢ်သရၣ် David Yongmo န့ၣ် အဝဲအုၣ်သးပနၢ်ဟူ, အဝဲဒၣ်ကသံၣ်သူပသ့ၣ်ကသံၣ်န့ၣ် လၢာ်စီ ကသံလီၤ. ကသံၣ်သရၣ်တဲအီၤတၢ်မနုၤလဲၣ်, နကသံလီၤန့ၣ်ခံနွံ, အပၢ်န့ၣ်မ့တမ့ၢ်ပှၤခရံာ်ဖိန့ၣ် ဖိခွါဧၢ, မ့ၢ်ကချံးသံဒ် ကၢ်တၢ်လိၣ်နီၤ ကၢ်တၢ်ယၤမၤပီ တၢ်က့ၤဆိကမိၣ်က့ၤတၢ်တၢ်အိၣ်မူန့ၣ်တၢ်မနုၤလဲၣ်, တၢ်ဂ့ၤတအိၣ်နီတခါမီၢ်လံ, အန့ၣ်ဒ်တၢ်တၢ်ကတုၤလီၤလၢ ကၢ်တၢ်မလိၣ် နကတုၤလၢဆိတၢ်ယၤမၤပီ, ဘၣ်ဆၣ်အမိၢ်န့ၣ် တဲဖိခွါ တၢ်လၢပဝဲပကစၢ်ယွၤန့ၣ် မၤတၢ်ခဲလၢာ်သ့, ယကလဲၤကိးနၤကသံၣ်သရၣ်, ယကပာ်ဒ့နၤလံာ်စီဆှံတဘ့ၣ်ဖး, အဃိန့ၣ်တနံၤညါအံၤ ပဝဲသ့ၣ်တဖၣ်အံၤန့ၣ် အမ့ၢ်ဒၣ် road map, ပှၤတဲဘၣ်လဲၤဆူညါဒ်လဲၣ် မၤတဖးလံာ်စီဆှံန့ၣ်, အဃိန့ၣ်တနံၤညါအံၤတၢ်ရ့ဒိၣ်ကတၢၢ်လီၤ. တနံၤညါအံၤလံာ်စီဆှံ, ဒီးလံာ်စီဆှံကလီၤကမၢကမၣ် ယလံာ်စီဆှံအဒိၣ်တဘ့ၣ်န့ၣ်, ယၤနာ်က့ယဘၣ်ပလီၢ်ယသးက့ၤ, ယလံာ်စီဆှံအဒိၣ်တဘ့ၣ် ယ UK စံတဘ့ၣ်, အဘၣ်မၤလၢစံတဘ့ၣ်, မၤလၢစံတဘ့ၣ်ဘျီ လံာ်စီဆှံဆၢအိၣ်ဖျဲၣ်တဘျီလီၤဃုတဘၣ်, တၢ်မ့ၢ်ဒၣ်သဒံသီလီၤ, အက့ယဘၣ်မၤလိက့ၤတၢ်လၢလံာ်စီဆှံအသီတဘ့ၣ်အိၣ်, ယမ့ၢ်သးဃ့လံာ်စီဆှံ လံာ်စီဆှံ ယပူၤဒီးတအိၣ်လၢၤတဘျီဘျီ, အဝဲအပူၤဒီးလံာ်စီဆှံပျီသး အဃိန့ၣ် အက့ယဘၣ်မၤလိသး, ယကဘၣ်စီၣ်ဖူလံာ်စီဆှံကိးဘ့ၣ်ဒဲး, ယတမ့ၢ်လၢလံာ်စီဆှံတဘ့ၣ်လၢၤ, မ့ၢ်ပှၤညီနီစီၣ်ပသ့လံာ်စီဆှံတနီၤ တၢ်အိၣ်ထဲသနၢ်ခါန့ၣ်, အခီပညီန့ၣ် လီၢ်လံၤတုၤဒၣ်လဲာ်လၢတိၤဃာ်ဝဲန့ၣ် လံာ်စီဆှံန့ၣ် လၢနတိၤဃာ်မးတမ့ၢ်လံာ်စီဆှံဘၣ်န့ၣ် နတတိၤဃာ်နာ်က့မးမလဲၣ် လံာ်စီဆှံလီၤ. အဃိန့ၣ် အပျဲကွၢ်လံာ်စီဆှံအသီတဘ့ၣ် ဟံၣ်တခါယိတယိဖးယံၤတဘၣ်, ဟံၣ်ဘၣ်ဖးဖူလံာ်စီဆှံ တၢ်လၢလံာ်စီဆှံအိၣ်လၢဖံန့ၣ် ကဘၣ်အိၣ်ဖံမးနကသ့ၣ်ညါန့ၣ်, မ့ၢ်အိၣ်လၢဖံနဃုကဘၣ်န့ၣ်, အဃိန့ၣ် ဘၣ်မၤလိတၢ် ကိးဆၢကိးကတီၢ်ဒဲးလီၤ. ဖဲပထံၣ်ဘၣ်ဝဲဒၣ်တၢ်မနုၤလဲၣ်, စီၤသရၣ်ဒ့ဝံးယိမူးန့ၣ် လၢခံန့ၣ်အဝဲဒၣ် အိးထီၣ်ဖးလံာ်စီဆှံလီၤ လဲၤထံၣ်ဝဲဒၣ်လၢလူၤကၣ်အဆၢဒိၣ် 23 ဆၢဖိ 43 န့ၣ်, ဖဲန့ၣ်ထံၣ်ဘၣ်လၢကစၢ်ခရံာ်ကတိၤတၢ်ဒီး တၢ်ဘျးလၢဘၣ်တၢ်ပျၢ်တီ, ဖဲလီၤလဲၤထံၣ်ဝဲဒၣ်လီၤ တဲဝဲ ခဲမုၢ်ဆ့ၣ်အံၤတကိးဒီးလၢပၤရဒံစူၤလီၤ. အဝဲ အဝဲလဲၤထံၣ်ဝဲဒၣ်ဘျီ အံၤဒီးတၢ်ဘျးတဂၤဒၣ် အတၢ်ဆၢကတီၢ်အိၣ်တ့ၢ်လီၤ စှၤမံးနံးလီၤဒီး ဘၣ်သ့ၣ်သ့ၣ်ဃိဒၣ်စှၤသီလီၤ. ယဲဒၣ်အိၣ်ဒံး 270 270 ဖဲလီၤန့ၣ် ကစၢ်ယွၤအိးထီၣ်န့ၢ်တၢ်ထံၣ်လီၤတၢ်မနုၤလဲၣ်, အဝဲဂဲၤဆၢထၢၣ်ကးလၢကတဲာ်ဖီခိၣ်, ဂဲၤဆၢထၢၣ်ခိၣ်လၢကတဲာ်ဖီခိၣ်လီၤ. ကသံၣ်သရၣ်တဲအီၤ ယကသံဘျီဘျီလိထီၣ်အဖီ, တမ့ၢ်ယလိထီၣ်ယဖီဘၣ်, ကစၢ်ယွၤကပာ်မူယၤလီၤ. ဒီးပထံၣ်ဘၣ်မူဒံး ကဲဘျုးကဲဖှိၣ်ဒံး. အဃိန့ၣ် ပတထံၣ်ညါအံၤ ကစၢ်ယွၤအဝဲဒၣ်ပှၤလၢအကွၢ်ဒီးအိၣ်န့ၣ် မူလီၤ. မ့ၢ်သံနာ်က့တၢ်မနုၤလဲၣ် မူ, နနံၤညါအံၤ ပဝဲသ့ၣ်တဖၣ် ပကသံ, နသံနာ်က့နမူလီၤ. အဂ့ၢ်ဒ်လဲၣ်, ပှၤလၢစူၢ်က့ၤနာ်က့ၤယွၤန့ၣ် ခီဂာ်ဝဲတၢ်သံစု, တၢ်မူထူယိာ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ ပဘၣ်ကွၢ်ထီၣ်တၢ်လၢ ကစၢ်ခရံာ်လၢအယူၢ်ထီၣ်အသးလၢပကမူအဂီၢ်လီၤ. ဒီးတၢ်ဂ့ၢ်သၢခါတခါန့ၣ်တၢ်မနုၤလဲၣ်, တၢ်ကွၢ်ထီၣ်တၢ်လၢကစၢ်ယွၤအအိၣ်န့ၣ် အဝဲပာ်တီပာ်လိၤပှၤန့ၣ်လီၤ. အခါဒ်ယဲယဖးပျီတၢၢ်လီၤ. တနံၤညါအံၤ ပှၤတဂ့ၤနီတဂၤဘၣ် Saint Augustine ပ့ၢ်န့ၢ်ဒံးပှၤဒံး, ဘၣ်ဆၣ်ဖဲအကွၢ်ထီၣ်က့ၤတၢ်လၢကစၢ်ယွၤအအိၣ် ကစၢ်ယွၤပာ်တီပာ်လိၤက့ၤအီၤ တနံၤညါအံၤန့ၣ် မ်ပှၤကညီသုတပာ်တီပာ်လိၤနၤတဂ့ၤ. ကွၢ်ထီၣ်တၢ်လၢကစၢ်ယွၤတုၤကစၢ်ယွၤပာ်တီပာ်လိၤနၤဘျီန့ၣ်, တနံၤညါအံၤ ပှၤတီပှၤလိၤစီၤဃနိၣ်, ပှၤတီပှၤလိၤစီၤနိအၤ, ပှၤတီပှၤလိၤစီၤအၤဘြၤဟၣ်, ပှၤတီပှၤလိၤစီၤဒၤဝံး, အန့ၣ်ကစၢ်ယွၤပာ်အီၤ, တမ့ၢ်ပှၤကညီဟ့ၣ်နီတဂၤဘၣ်. အဃိန့ၣ် တနံၤညါအံၤမ့ၢ်တၢ်တခါ လၢပတၢ်အိၣ်မူန့ၣ်က့ၤအိၣ်ဒၣ်တၢ်မနုၤလဲၣ်, ပအိၣ်လၢကစၢ်အဘျုးအဖီလာ်, မ်ပသုတလီၤတဲာ်လီၤလၢ လီၤတိၢ်လၢယွၤအဘျုးအဖီလာ်တဂ့ၤ. မ့ၢ်ဂီၤပကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်ယွၤအဘျုးလၢအဘၣ်ပဝဲသ့ၣ်တဖၣ်အံၤ ခီဖျိနကွၢ်ထီၣ်အဃိန့ၣ် နဆိကမိၣ်တၢ်မနုၤလဲၣ်, အဝဲကပာ်တီပာ်လိၤနၤ လၢနတၢ်ကွၢ်ထီၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တၢ်နီၢ်နီၢ် လၢပှၤအံၣ်စရ့လးဖိသ့ၣ်တဖၣ်ဘၣ်လဲၤခီဖျိန့ၣ် ဂုာ်အံၤနၤအဃိ ဂုာ်ယၤဝံၤ တဝံၤဒံးဘၣ်. တၢ်ရ့ဒိၣ်လၢကစၢ်သးလီၤ နဘၣ်ကွၢ်ထီၣ် လၢအဝဲဒၣ်အအိၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပဖိ အက့လီၤဆီဒၣ်အထူဖိ အမိၢ်ကွၢ်အါတယၢ် မ်ကိးလဲၤဃ့ၢ်လၢကသံၣ်သရၣ်အိၣ်အံၤ အဆ့လံာ်ပာ်လီၤတပှဲၤဒံး ယကွၢ်ဂၤကသံၣ်ဖီၣ်တတိပျၢ်လဲၣ် လဲၤလံတနွံတပှဲၤဘၣ် တၢ်ကလဲၤပျၢ်ကိးမုၢ်ဟါ ဖဲဘျီယသ့ၣ်နီၣ်အီၤ တနံၤညါအံၤ ကသံၣ်သရၣ်ဆ့ပှၤ ခံနွံမ့ၢ်ပှဲၤဟဲ သၢနွံမ့ၢ်ပှဲၤဟဲ တလါမ့ၢ်ပှဲၤဟဲက့ၤန့ၣ် ယကွၢ်ပှၤဟဲက့ၤကိးဂၤဒဲးလီၤ. ဘၣ်ဆၣ် တနံၤညါအံၤ ပဝဲလၢနီၢ်သးဂီၤသ့ၣ်တဖၣ် တုၤခဲအံၤ တဘျၣ်ဖိဒၣ်လဲာ် ပတကွၢ်ထီၣ်ကစၢ်ယွၤဘၣ်, တဘျၣ်ဖိဒၣ်လဲာ်ဒၣ်မဲ တကွၢ်ဒီးကစၢ်ယွၤ, ကွၢ်ကီကစၢ်ယွၤတဘျး, ကွၢ်ကီကစၢ်ယွၤတဘျး, နလီၤတိၢ်ယံာ်လံ, နလီၤတိၢ်ယံာ် လၢနတၢ်ကွၢ်ဒီးကစၢ်ယွၤ. အဃိန့ၣ် တနံၤအံၤဂုာ်စရၣ်န့ၣ် တမ့ၢ်ကစၢ်ယွၤတၢ်ပျီၢ်သးအဃိမၠးထီၣ်ပူၤ, လၢနကကွၢ်အီၤလၢတၢ်နာ်, နကကွၢ်အီၤလၢတၢ်မနုၤလဲၣ်, လၢနကမူ, ဒီးနကကွၢ်လၢအကပာ်တီပာ်လီၤန့ၣ် ကွၢ်အီၤတဘျး လၢတနံၤညါအံၤ ပကလဲၤသကိးတၢ်ဆူညါန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ ပကြၢးကွၢ်က့ၤတၢ်လၢကစၢ်ယွၤအအိၣ်, ပသုတလီၤတိၢ်လၢၤတဂ့ၤ. အဂ့ၢ်ဒ်လဲၣ်, ကျဲတၢ်ဆၢကတီၢ်တၢ်အိၣ်သးအခံန့ၣ် တနံၤညါအံၤဟးဂီၤခဲလၢာ်သ့လီၤ. ကျဲလၢတဟးဂီၤအိၣ်ဒံးဒၣ်ခရံာ် လၢအမ့ၢ်ဒၣ် အဝဲမ့ၢ်ဒၣ်ကျဲတၢ်မ့ၢ်တၢ်တီတၢ်မူန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကပာ်သူၣ်ပာ်သးက့ၤ, ပကဒိကနၣ် ကစၢ်အကလုၢ် လၢလံာ်စီဆှံပူၤတၢ်ပှ့ၤလီၤအိၣ်တခါလီၤစ့ၢ်. ပမ့ၢ်ကွၢ်ဒၣ်ဖဲဒၣ်မလဲၣ်, ပမ့ၢ်ကွၢ်ဒၣ်ဖဲလံာ်စီဆှံခံစီၤပၤအပူၤန့ၣ်, တၢ်ပှ့ၤဃါထီၣ်ပသ့ၣ်တုၤကသ့ၣ်အခိၣ်သၣ်ဃံတဖျၢၣ် 80, တၢ်ကသ့ၣ်အခိၣ်သၣ်ဃံတဖျၢၣ်ဒၣ်မဲာ်ညါဒၣ်အိၣ်ဒၣ်စီၤၡံၣ်ၡိၣ် ဟးခး ဟးမၤသံပှၤအံၣ်စရ့လးလၢကသ့ၣ်ခးဃံန့ၣ်, ဘၣ်ဆၣ်တၢ်ပှ့ၤထီၣ်တုၤလၢကသ့ၣ်ခးဃံ 80, ဖဲလီၤန့ၣ် တၢ်ကီတၢ်ခဲန့ၣ် မတၤကအီၣ်ဒ်လဲၣ်, ပှၤကအီၣ်ဒီးပှၤတနီၤနီၤဘၣ်မလဲၣ်, တၢ်ကီတၢ်ခဲလၢာ်န့ၣ် ဘၣ်ဆၣ်ဖဲန့ၣ် ဝံအကလုၢ် ဟဲဝဲဒၣ် ပကထံၣ်ဘၣ်ဖဲခံစီၤပၤအဆၢဖးဒိၣ် 7, ပကထံၣ်ဘၣ်ဝဲဒၣ်ဝံကလုၢ်ဟဲလံ, ဝံကလုၢ်ဟဲလံ, လၢတၢ်မနုၤလဲၣ် ခဲမုၢ်ဆ့ၣ် ဒ်အံၤဆၢကတီၢ်န့ၣ် ကိးတကမူၣ်, ကိးကမူၣ်တဆ့အါ ကူၣ်က့ၤလၢစ့တဆ့ကလး, ဘုမုၢ်ယီၤခံဆ့အါ စ့တဆ့ကလးန့ၣ်လီၤ. ငွေတစ်ကျပ် လုံးဝယုံနိုင်ခြေတအိၣ်, ဖြစ်နိုင်ခြေလည်းတအိၣ်, ဘၣ်ဆၣ်တၢ်လၢကစၢ်အကလုၢ်ကထါန့ၣ် ယုတ္တိမ့ၢ်တအိၣ်နာ်က့ဘၣ်, ဖြစ်နိုင်ခြေမ့ၢ်တအိၣ်လၢဘၣ်, မတၤမၤတနာ်, ပှၤတနာ်တၢ်ဒ်မ့ၢ်ဒၣ်ပှၤပၢၤတြဲၤတဂၤ, အဃိပထံၣ်ဘၣ်ဒၣ်တၢ်မနုၤလဲၣ်, ကဲနၢ်ဟူန့ၣ် တဲတၢ်တခါန့ၣ် မ့တမ့ၢ်လၢမူခိၣ်ထူၣ်ဖျိ မဖြစ်နိုင်, နတနာ်, နမ့ၢ်တနာ်ဒ် နတအီၣ်ဘၣ်ဘၣ်, နကထံၣ်ဒ်နကထံၣ်ဘၣ်. အဃိန့ၣ် တနံၤအံၤတၢ်လဲၤတၢ်ဆူညါ ကစၢ်ယွၤသးလီတၢ်တၢ်မနုၤလဲၣ်, တနံၤညါအံၤ လၢပကလဲၤတၢ်ဒီးအီၤ သုတလီၤတဲာ် လၢအဝဲတၢ်နာ်န့ၢ်ပှၤတဂ့ၤ. ပဝဲသ့ၣ်တဖၣ်စ့ၢ်ကီး ပသးသုတဒ့ဒီလၢပလဲၤဘၣ်တၢ်ဒီးကစၢ်ယွၤဒီးပာ်ဒ့ၣ်ပာ်ကမၣ်ဒီး ပရံစဲၤသုတဟဲထီၣ်ဒီးမရံဘၣ်တဂ့ၤ. မ့ၢ်တခီပရံစဲၤကဲထီၣ် ယခ့ဒီးပှၤလိၤ ယပှၤလၢအလဲၤတၢ်ဒီးယၤ, ဒ်န့ၣ်အသိး ပကထံၣ်ဘၣ်ဒၣ်တၢ်မနုၤလဲၣ်, ပှၤလၢအနာ်တၢ်သ့ၣ်တဖၣ် ဒီးအီၣ်ဘၣ်သ့ၣ်တဖၣ်တဲလဲၣ်. ကဲပကဖးသကိး ခံစီၤပၤအဆၢဖးဒိၣ် 7 အဆၢဖိ 9 ဒီးပကမၤကတၢၢ်က့ၤလီၤ. တဲဝဲဒၣ်ဒ်လဲၣ်, ခံစီၤပၤအဆၢဖးဒိၣ် 7 အဆၢဖိ 9 န့ၣ်တဲလဲၣ်, ဒီးစံးဝဲတဂၤဒီးတဂၤ, အအံၤမတၤစံးလဲၣ်, ပှၤလွံၢ်ဂၤ လၢအလိၤတဂ့ၤ, အလိၤမ့ၢ်တဂ့ၤနာ်က့ ပထံၣ်ဘၣ်အဝဲသ့ၣ်တၢ်ကတိၤသီၣ်ထီၣ်ဝဲဒၣ်ဒ်လီၤ. တဲ ပမၤတတီဘၣ်, ကစၢ်, တၢ်လၢမုၢ်မဆါတနံၤအံၤ မ့ၢ်တၢ်သးခုအကစီၣ်အမုၢ်တနံၤ, ဒီးပဝဲဒၣ်အံၤ ပအိၣ်ဘှီကလာ်လီၤ. ပမ့ၢ်အိၣ်ခိးတုၤမုၢ်ဆ့ၣ်ကပီၤထီၣ်ဒီး တၢ်အၢတမံၤမံၤကဘၣ်ပှၤလီၤ. ဒီးခဲကနံၣ်အံၤ ဟဲဃီၤ, ဒီးလဲၤသကိး, ဒီးစံးဘၣ်စီၤပၤအပှၤဟံၣ်ဖိတက့ၢ်. အီၣ်, အါယၤဘါယၤ, အီၣ်ဝံၤဘျီတၢ်မနုၤလဲၣ်, သးခု, မ့ၢ်မနုၤလဲၣ် တၢ်ပှ့ၤလီၤလၢာ်လံ, လၢပှၤလၢအဒိကနၣ်ကစၢ်အကလုၢ်ကထါအဂီၢ်, ထံၣ်ဘၣ်ဝဲအီၣ်ဘၣ်ဝဲတကးဒံးဘၣ်, ဟဲ ပတၢ်ဃးတတီဘၣ်, ပကဘၣ်မၤဒ်လဲၣ်, ပကဘၣ်ကဲဘျုးဒ်လၢ ပှၤလၢအလိၣ်ဘၣ်ဒံးသ့ၣ်တဖၣ်အဂီၢ်လီၤ. အဃိန့ၣ် တနံၤအံၤမ့ၢ်ဒၣ် ပကစၢ်တၢ်မၤလိ လၢပကအိၣ်ပလီၢ်ပသး လၢတနံၤအံၤ မ့ၢ်တၢ်အပှ့ၤတလီၢ်နီတခါအကျါန့ၣ် မ့ၢ်နပှ့ၤလီၤဧါ. မ့မ့ၢ်ဒ်န့ၣ်ဒ်တနံၤအံၤ နလီၤတဲာ်လၢကစၢ်ယွၤတၢ်နာ်န့ၢ်နၤလံ. ဒီးတနံၤညါအံၤ မ့ၢ်နတၢ်ဘၣ်ထွဲဒီးကစၢ်ယွၤလီၤတိၢ်ဧါ. မ့မ့ၢ်ဒ်န့ၣ်ဒ်တနံၤညါအံၤ ကစၢ်ယွၤဟ့ၣ်လီၤနၤအဂုာ်စရၢ် လၢမ့ၢ်ဒၣ်ခရံာ် လၢနကကွၢ်ထီၣ်အီၤန့ၣ်လီၤ. ကွၢ်ထီၣ်ကစၢ်ခရံာ် ဒီးမူသကိး, ဒီးပကလဲၤသကိးတၢ်လၢယွၤအကလုၢ်လၢထီၣ်ပှဲၤထီၣ် ပကစံးသကိး တနံၤညါအံၤ မ့ၢ်တၢ်သးခုကစီၣ် မုၢ်နံၤလၢပကကဲဘျုးကဲဖှိၣ်လၢပှၤခဲလၢာ်အဂီၢ်န့ၣ်တက့ၢ်. တၢ်ဘျုးလီၤ.